สวัสดีครับ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိမုၢ်ဖါတံၢ်ဖံဖု တမုၢ်တကိးကိးဂၤဒဲးနီၤ. ပုၢ်ဖိဝဲၢ်ဖိခဲအံၤဒုး ကၠီပိၢ်လၢလဲၣ် ကၠီပိၢ်ပုၢ်ဒ့နီၤ ဘ့ၣ်ဘ့ၣ်နီၤ. အိၣ်လၢကစၢၢ်ဖးဒိၣ်ပုၢ်ဖိဝဲၢ်ဖိ ယတနဲၣ်တဆိဘၣ်ပုၢ်ဖိဝဲၢ်ဖိ ကၠီပိၢ်ပျၢ်တၢ်မူသ့ဘၣ်နီၤ. ကၠီပိၢ်ကပျၢ်နါစိၤ ပျၢ်နါစိၤဆူတကၢၢ်ဖိနီၤ ပုၢ်ဖိနီၤ. ပှၤလၢကွၢ်လၢအထီထီဒီး အခီၣ်ကွၢ်ဘၣ်တကိးနီၤ ပုၢ်ဖိနီၤ. အခဲအံၤဒုး ကၠီပိၢ်ကပျၢ်ဆူတကၢၢ်ဆိ ဘၣ်မနုၤလဲၣ် ပုၢ်ဖိဝဲၢ်ဖိ ကၠီပိၢ်လၢအိၣ်လၢကစၢၢ်ဖးဒိၣ် ဘၣ်ကလံၤဟဲဆိၣ်မး ပုၢ်ဖိဝဲၢ်ဖိနီၤ. ယကစၢၢ်ဒိၣ်ဒိၣ် ကၠီပိၢ်ယဒုးကွၢ်ထံၣ်နီၤ. ယတခါအံၤဒုး အဝဲကၠီပိၢ်ခးန့ၢ်ယုၢ်ယံၤနီၤ ယုၢ်ယံၤ ခးန့ၢ်ထိၣ်ယံၤနီၤ ပုၢ်ဖိဝဲၢ်ဖိ. ကၠီပိၢ်ဟံးဒုးကွၢ်အဒိနီၤ ဟံးဒုးကွၢ်အဒိ ဟံးဒုးကွၢ်အဂီၤနီၤ รูปနီၤ ဒ်ယိၤန့ၣ် รูปถ่ายก่อนနီၤ. လၢကၠီပိၢ်ဖီကဲလဲၣ် တ့ဝဲကဲလဲၣ် အခီၣ်ကွၢ်ဘၣ်တကိးထံၣ်လီၤ ပုၢ်ဖိဝဲၢ်ဖိ. အခဲအံၤဒုး ကၠီပိၢ်ဒိနါစိၤနီၤ ကပျၢ်နါစိၤဆူတကါနီၤ ပုၢ်ဖိဝဲၢ်ဖိနီၤ. တမ့ၢ်ဘၣ်ဒီး ကၠီပိၢ် FC ကၠီပိၢ် fan club ကၠီပိၢ် အဝဲပှၤကိးကဲလဲၣ် လၢ အိၣ်တ့ၢ်တမံၤ ကၠီပိၢ်ကိးတဘၣ် ပုၢ်ဖိဝဲၢ်ဖိနီၤ. အကဲကဲလဲၣ် ပှၤ အခီၣ်ကွၢ် အခီၣ်ကွၢ် ကၠီပိၢ်တၢ်အိၣ်မူ ပှၤကၠီပိၢ်ဟးလၢပှၢ်ကျါ ကၠီပိၢ်သုသီလံနီၤ နံၣ်ခံနၤသုသီလံ. လၢကစၢၢ်ဖးဒိၣ်ပျၢ်တၢ်မူတသ့လဲၣ် ပုၢ်ဖိဝဲၢ်ဖိ. လၢကစၢၢ်ဖးဒိၣ်ဖးထီမး လၢကၠီပိၢ်ဟံးဒုးကွၢ်လံနီၤ ပုၢ်ဖိဝဲၢ်ဖိလဲၣ် ကွၢ်လဲၣ် ပဲာ်ကွၢ်ကၠီကျိဒ့ လဲၣ်ပုၢ်ဖိဝဲၢ်ဖိ ကစၢၢ်ဖးဒိၣ်ဖးထီနီၤ. ကလံၤဟဲဆိၣ်မး ပုၢ်ဖိဝဲၢ်ဖိ. တၢ်အိၣ်ဘၢလၢသ့ၣ်ဒ့ဒီး ပုၢ်ဖိဝဲၢ်ဖိ ကၠီဖိလဲၤတၢ်ကပၤအကဲကွံာ်နီၤ. ပကွံာ်ယဖဲကၠီဖိလဲၤတဘၣ်ဘၣ်ကလီၤတဲာ်တၢ်ဖျါလီၤ. ကလံၤဟဲဒီး သ့ၣ်ခိၣ်လဲၣ် လၢန့ၣ် ပုၢ်ဖိဝဲၢ်ဖိနီၤ. ဘဲဟဲဒီး ဘဲဟဲဘၢၣ်စၢၤဖးယံၤမး ပုၢ်ဖိဝဲၢ်ဖိ ကၠီပိၢ် လဲၤဘဲဟးလၢကစၢၢ်မုာ်မ့ၢ်ဧါ မုာ်နီၤ. ပှၤထံၣ်လံၣ်တဘျုးဒုန့ၣ် ခးတဘၣ်ဘၣ်နီၤ. ကခးဘၣ်ဘၣ်လံၣ်အစံၣ်ချ့သံ ကမုၢ်ဟါအခီၣ်ခးဘၣ်နီၤ. တဲတမုၢ်တကိး အခီၣ်ကွၢ်ဘၣ်တကိးနီၤ တဲဒၣ် တဟါညါ ကျံကျီတဂ့ၤနီၤ. နီၤ ပုၢ်ဝဲၢ်ဖိ ကျံကျီတဂ့ၤနီၤ. တဟါညါန့ၣ်အခီၣ် တဟါညါန့ၣ်အခီၣ်တနၤလီၤ ပုၢ်ဝဲၢ်ဖိ. ပှၤပုၢ်ဝဲၢ်ဖိ တဟါညါဒ်ကလၢအခီၣ် ကလၢအခီၣ်ကွၢ်တနၤဒီးနီၤ ပုၢ်ဝဲၢ်နီၤ. ပှၤကဘၣ်လီၢ်ဒီဒူၣ်နီၤ ပ့ၤနီၤ ကဘၣ်လီၢ်အီၣ်တၢ် ကဘၣ်လီၢ်အီၣ်တၢ်ဒီဒူၣ်နီၤ ပုၢ်ဝဲၢ်ဖိဒီး မုၢ်နၤ လီၢ်ဝဲဒ့ဒီဒူၣ်မးနီၤ. လီၢ်ဝဲဒ့လၢကလံၤဟဲဖးဒိၣ်မး ကၠီဖိပျံၤတၢ်တဆံးနီၤ. မ့ၢ်နီၤ ကၠီဖိအိၣ်တၢ်လီၢ်ဒီးလၢကစၢၢ်ဖးထီယဲၢ် သ့ၣ်ဒိၣ်ဝၣ်ဒိၣ်လဲၤလဲၤ ပုၢ်ဝဲၢ်ဖိ. ကၠီဖိပျံၤလၢ သ့ၣ်ကၢ်ဝၣ်ကၢ်နီၤ ပုၢ်ဝဲၢ်ဖိနီၤ. အဝဲ အခီၣ်ကွၢ်ဘၣ်တကိးလီၤ ပုၢ်ဝဲၢ်ဖိ. ဒီးဟဲဟးလၢပှၢ်ကျါ သုသီခံနၤ အီလုၢ်ထံလီၤ တၢ်ဂၢၢ်ဒီးတၢ်ဂၢၢ်ဖးဒိၣ်မးနီၤ. ကၠီဖိလၢအဝဲ ကၠီဖိလၢဟးဒိတၢ်မူဒိဖးန့ၣ်ဒ်နီၤ ပုၢ်ဝဲၢ်နီၤ. အခါဒီးအခီၣ်ကွၢ်ဘၣ်လၢ အခီၣ်ကွၢ်ဘၣ်လၢကၠီဖိတ့အီၣ်တၢ်ထံၣ်ဒီး ပုၢ်ဝဲၢ်ဖိ. အခါအံၤဒီးကၠီဖိ ကပျၢ်ဆူတကၢၢ်နီၤ ပုၢ်ဝဲၢ်နီၤ. တၢ်ဘျုးဖးဒိၣ်လီၤ ပုၢ်ဝဲၢ်ဖိ ขอบคุณครับ အီၣ်ဆူၣ်အိၣ်ချ့လီၤ. အခီၣ်ကွၢ်ဘၣ်တကိးနီၤ ပုၢ်ဝဲၢ်ဖိနီၤ. အခီၣ်ကွၢ်ဘၣ်တကိးနီၤ.